တၢ်ကတိၤဒိဘၣ်ဃး နီၢ်ခိဒီးကိၣ်. တၢကရံၣ်သူး အဆၢဒိၣ် 10 အဆၢဖိ 16 စံးဝဲ, တၢ်ဆိၣ်ဂ့ၤအလီခီလၢပဆိၣ်ဂ့ၤအီၤန့ၣ် တမ့ၢ်ဘၣ်တၢ်ရ့လိာ်ဒီးခရံာ်အသွံၣ်ဘၣ်ဧါ. ကိၣ်လၢပဆိၣ်ဘျဲးအီၤန့ၣ် တမ့ၢ်ဘၣ်တၢ်ရ့လိာ်ဒီးခရံာ်အနီၢ်ခိဘၣ်ဧါ. တိၢ်သမူဘၣ်သုလၢ The Blessed Voices တၢ်ဆိၣ်ဂ့ၤကလုၢ်န့ၣ်လီၤ. တနံၤညါအံၤန့ၣ် ပကမၤလိသကိးဝဲ စီၤပီလူးအတၢ်သိၣ်လိမၤယံၤတခါလၢအမ့ၢ်ဝဲ နီၢ်ခိဒီးကိၣ်န့ၣ်လီၤ. တၢ်သိၣ်လိဝဲအံၤန့ၣ် တၢ်ထံၣ်န့ၢ်အီၤသ့ဝဲဖဲ တၢကရံၣ်သူး အဆၢဒိၣ် 10 အဆၢဖိ 16 တုၤလၢ 17 ဒီး အဆၢဒိၣ် 11 အဆၢဖိ 23 တုၤလၢ 26 အပူၤန့ၣ်လီၤ. စီၤပီလူးပာ်ဖျါထီၣ်ဝဲ ဟါတၢ်အီၣ်အလီၢ်ခံကတၢၢ်ဖဲလၢ ယ့ၣ်ၡူးဒိလီၤနီၢ်ခိဒ်ကိၣ် ဒီးအသွံၣ်ဒ်စပံးထံအခါန့ၣ်လီၤ. မ်ပကဃုသ့ၣ်ညါသကိးတၢ်ကစီၣ်လၢအရ့ဒိၣ်တခါအံၤအဂ့ၢ်တက့ၢ်. စီၤပီလူးကွဲးဝဲဒၣ်လၢ တၢ်ဆိၣ်ဂ့ၤအလီခီလၢပဆိၣ်ဂ့ၤအီၤန့ၣ် တမ့ၢ်ဘၣ်တၢ်ရ့လိာ်ဒီးခရံာ်အသွံၣ်ဘၣ်ဧါ. ကိၣ်လၢပဆိၣ်ဘျဲးအီၤန့ၣ် တမ့ၢ်ဘၣ်တၢ်ရ့လိာ်ဒီးခရံာ်အနီၢ်ခိဘၣ်ဧါ. လံာ်စီဆှံအဆၢဖိဝဲအံၤ ဒုးသ့ၣ်နီၣ်ထီၣ်ပှၤလၢ တၢ်ဆၢကတီၢ်လီၤလီၤဆီဆီ ဖဲဟါတၢ်အီၣ်လီၢ်ခံကတၢၢ်အခါ, ဖဲလၢယ့ၣ်ၡူးကိးဖှိၣ်အပှၤတၢ်မၢဖိတဖၣ်ခဲလၢာ် ဒ်သိးကအီၣ်သကိးတၢ်လၢဟံၣ်ကတၢၢ်တဘျီ, တချုးလၢယ့ၣ်ၡူးဘၣ်တၢ်ပျၢ်ထီၣ်အီၤဒံးဘၣ်အခါန့ၣ်လီၤ. ဖဲအီၣ်သကိးတၢ်အဆၢကတီၢ်န့ၣ်, ယ့ၣ်ၡူးဟံးန့ၢ်ဝဲကိၣ်, မၤသဘှံးဝဲ, ဒီးစံးဝဲ, ကိၣ်အဝဲအံၤမ့ၢ်ယနီၢ်ခိလၢသုဂီၢ်, မၤတၢ်အံၤလၢသုသ့ၣ်နီၣ်ထီၣ်ယၤအဂ့ၢ်န့ၣ်တက့ၢ်. ဖဲန့ၣ်ဝံၤအလီၢ်ခံ, ယ့ၣ်ၡူးဟံးန့ၢ်စပံးထံတခွးဒီးစံးဝဲ, လီခီဝဲအံၤ မ့ၢ်တၢ်အၢၣ်လီၤအီလီၤအသီလၢယသွံၣ်အပူၤ, မၤတၢ်အံၤ ဖဲသုအီၣ်အီၤတဘျီလၢ်လၢ်န့ၣ်, ဒ်သိးသုကသ့ၣ်နီၣ်ထီၣ်ယၤအဂီၢ်န့ၣ်တက့ၢ်. ဟါတၢ်အီၣ်ဝဲအံၤ တမ့ၢ်ဟါတၢ်အီၣ်မုၢ်ဆ့ၣ်မုၢ်ဂီၤဘၣ်. တၢ်အံၤမ့ၢ်ဝဲ တၢ်လုၢ်ထီၣ်သးအတၢ်ပနီၣ်အဒိၣ်အမုၢ် လၢယ့ၣ်ၡူးကဟ့ၣ်လီၤသးလၢထူၣ်စုညါအလိၤ လၢဟီၣ်ခိၣ်တၢ်ဒဲးဘးအဂီၢ်န့ၣ်လီၤ. ကိၣ်န့ၣ်မ့ၢ်ဝဲယ့ၣ်ၡူးအနီၢ်ခိအဒိ လၢကဘၣ်တၢ်မၤသဘှံးအီၤ, ဒီးစပံးထံန့ၣ် ပာ်ဖျါထီၣ်ယ့ၣ်ၡူးအသွံၣ် လၢကဘၣ်လီၤယွၤဝဲဒၣ်န့ၣ်လီၤ. လၢတၢ်အီၣ်သကိးကိၣ် ဒီးစပံးထံအဃိန့ၣ်, ယ့ၣ်ၡူးအပှၤတၢ်မၢဖိတဖၣ် နုာ်လီၤသကိးဝဲဆူနီၢ်သးအတၢ်ဘျးစဲ, ဒီးယ့ၣ်ၡူးလၢအဒိၣ်ဝဲယိာ်ဝဲ, လၢအမ့ၢ်တၢ်ဘျးစဲတခါလၢအမူဒံးဝဲ လၢပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ် တုၤမုၢ်မဆါတနံၤအံၤန့ၣ်လီၤ. တၢ်ဆၢကတီၢ်ဝဲအံၤ မ့ၢ်ဝဲတၢ်စးထီၣ်သးအခီၣ်ထံး လၢပကိးအီၤလၢတၢ်အီဘူၣ် လၢခ့ခါခဲအံၤ, လၢအမ့ၢ်တၢ်မၤတခါလၢအဒုးသ့ၣ်နီၣ်ထီၣ်ပှၤ ယ့ၣ်ၡူးအတၢ်လုၢ်ထီၣ်သးလၢပဂီၢ်ဒီး ပတၢ်ဃူတၢ်ဖိးဒ်ပမ့ၢ်ပှၤပိာ်အခံအသိးန့ၣ်လီၤ. စီၤပီလူးဟ့ၣ်သဆၣ်ထီၣ်ပှၤကရံၣ်သူးဖိတဖၣ်အခံ ဒ်သိးအကနၢ်ပၢၢ်ဘၣ်ဃး တၢ်အီဘူၣ်န့ၣ်အရ့ဒိၣ်ဝဲဒ်လဲၣ်အဂ့ၢ်ဒီး, မူထွဲမၤထွဲသကိးဝဲပှဲၤဒီးတၢ်ယူးယီၣ်ပာ်ကဲဒီး တၢ်သ့ၣ်ညါတၢ်ဘျုးတၢ်ဖှိၣ်, ဒီးသ့ၣ်ညါနၢ်ပၢၢ်ဝဲလၢဖဲအဝဲသ့ၣ်အီၣ်ကိၣ် ဒီးစပံးထံတဘျီလၢ်လၢ်န့ၣ်, အဝဲသ့ၣ်ပာ်ဖျါထီၣ်ဝဲကစၢ်ယ့ၣ်ၡူးအတၢ်တူၢ်သံသးလၢပဂီၢ် တုၤအဝဲဒၣ်ဟဲက့ၤကဒါက့ၤတစုန့ၣ်လီၤ. တၢ်အဒိဘၣ်ဃးနီၢ်ခိဒီးကိၣ်အဂ့ၢ်အံၤ, သိၣ်လိပှၤတၢ်မၤလိလၢအရ့ဒိၣ်တဖၣ်အါမးန့ၣ်လီၤ. တၢ, တၢ်အီဘူၣ်မ့ၢ်တၢ်လၢအရ့ဒိၣ်. လူၤကၣ်အဆၢဒိၣ် 22 အဆၢဖိ 19 စံးဝဲဒၣ်, ဒီးဟံးန့ၢ်ကိၣ်ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးဆိၣ်ဘျဲးဝဲ, ဒီးဟ့ၣ်လီၤအပျဲၢ်အဘီၣ်, ဒီးစံးဝဲဒၣ်, တၢ်အံၤမ့ၢ်ယနီၢ်ခိလၢအဘၣ်တၢ်ဟ့ၣ်လီၤကွံာ်အီၤလၢသုဂီၢ်လီၤ. မၤတၢ်အံၤလၢသုသ့ၣ်နီၣ်ထီၣ်ယၤအဂ့ၢ်န့ၣ်တက့ၢ်. တၢ်အီဘူၣ်န့ၣ်မ့ၢ်ဝဲတၢ်လုၢ်တၢ်လၢ်လၢအစီဝဲဆှံဝဲတခါ, လၢအဒုးသ့ၣ်နီၣ်ထီၣ်ပှၤလၢယ့ၣ်ၡူးအတၢ်လုၢ်ထီၣ်သးလၢပဂီၢ်န့ၣ်လီၤ. တၢ်တဲဒိဖိဘၣ်ဃးဒီးဟါတၢ်အီၣ်လၢခံကတၢၢ်အံၤ, ဒ်အဖျါလၢလူၤကၣ်အဆၢဒိၣ် 22 အဆၢဖိ 14 တုၤလၢ 20 အပူၤအသိး, ပာ်ဖျါထီၣ်ဝဲလၢ တၢ်အီဘူၣ်အံၤ မ့ၢ်တၢ်လၢအရ့ဒိၣ်န့ၣ်လီၤ. လၢတၢ်အိၣ်မူတနံၤဘၣ်တနံၤအပူၤန့ၣ်, တၢ်ဟံးန့ၢ်တၢ်အီဘူၣ်အံၤမၤစၢၤပှၤဒ်သိး ပကသ့ၣ်နီၣ်ထီၣ်ဒီးမၤလၤကပီၤသကိး ယ့ၣ်ၡူးအတၢ်လုၢ်ထီၣ်သးလၢခံကတၢၢ် လၢတၢ်အုၣ်က့ၤခီၣ်က့ၤပှၤအဂီၢ်န့ၣ်လီၤ. တၢ်သ့ၣ်နီၣ်ထီၣ်တၢ်အီဘူၣ်အတၢ်ရ့ဒိၣ်ကးဒိၣ်န့ၣ် ပာ်ဖျါထီၣ်ဝဲ တၢ်သိၣ်လိဘၣ်ဃးနီၢ်ခိဒီးကိၣ်အဂ့ၢ်န့ၣ်လီၤ. ခံ, တၢ်ဃူတၢ်ဖိးလၢယ့ၣ်ၡူးခရံာ်ပူၤ. အ့းဖ့းစူးအဆၢဒိၣ် 4 အဆၢဖိ 4 တုၤလၢ 5 စံးဝဲဒၣ်, နီၢ်တဂၤဃီ, ဒီးသးတဖျၢၣ်ဃီ, ဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီ လၢသုတၢ်ကိးအပူၤအသိးန့ၣ်လီၤ. ကစၢ်တဂၤဃီ, တၢ်နာ်တမံၤဃီ, တၢ်ဒိးပျၢၤတမံၤဃီ. တၢ်အီၣ်ဘူၣ်န့ၣ် မ့ၢ်တၢ်အဒိလၢအပာ်ဖျါထီၣ်ဝဲ ပတၢ်ဃူတၢ်ဖိးလၢခရံာ်အပူၤ, ဒ်ပှၤစူၢ်က့ၤနာ်က့ၤတၢ်အသိးန့ၣ်လီၤ. တၢ်အိၣ်ဖှိၣ်လၢညါခီ လၢမၤတၢ်အဆၢဒိၣ် 2 အဆၢဖိ 42 တုၤလၢ 47 အပူၤန့ၣ် ပာ်ဖျါထီၣ်ဝဲတၢ်ဃူတၢ်ဖိးအဝဲအံၤ ခီဖျိလၢအဝဲသ့ၣ်တဖၣ်အီၣ်သကိးတၢ်ဒီး ရ့လိာ်သးတပူၤဃီအဃိန့ၣ်လီၤ. လၢတၢ်အိၣ်မူကိးမုၢ်နံၤဒဲးအပူၤ, တၢ်ပၣ်ဃုာ်ပၣ်ဂီၢ်လၢတၢ်ဟံးန့ၢ်အီၣ်ဘူၣ်အပူၤန့ၣ် မၤဆူၣ်ထီၣ်ဝဲတၢ်ဘျးစဲလၢပှၤစူၢ်က့ၤနာ်က့ၤတၢ်အဂီၢ်, ဒ်ပှၤတဝၢတဖုအသိးဒီး ဒ်တၢ်တမံၤဃီတခါဃီအသိးန့ၣ်လီၤ. တၢ်ဃူတၢ်ဖိးလၢခရံာ်ပူၤ ခီဖျိလၢတၢ်အီၣ်သကိးဘူၣ်န့ၣ် ပာ်ဖျါထီၣ်ဝဲတၢ်သိၣ်လိဘၣ်ဃး နီၢ်ခိဒီးကိၣ်အဂ့ၢ်န့ၣ်လီၤ. ဒ်ပဆိကမိၣ်ကွၢ်ကဒါက့ၤတၢ်တဲဒိဘၣ်ဃး နီၢ်ခိဒီးကိၣ်အဂ့ၢ်အသိးန့ၣ်, မ်ပကသ့ၣ်နီၣ်ထီၣ်သကိးလၢတၢ်အီၣ်ဘူၣ်န့ၣ် မ့ၢ်ဝဲတၢ်လၢအရ့ဒိၣ်ဒိၣ်မးဒီး မ့ၢ်စ့ၢ်ကီးတၢ်တခါလၢအဟဲစိာ်န့ၢ်တၢ်ဃူတၢ်ဖိးလၢပှၤစူၢ်က့ၤနာ်က့ၤတၢ်အကျါ လၢတၢ်မၤလၤကပီၤယ့ၣ်ၡူးအတၢ်လုၢ်ထီၣ်သးအဂီၢ်န့ၣ်လီၤ. စံးဘျုးဘၣ်နၤဒိၣ်မးလၢနဟဲထီၣ်ဒိကနၣ်ဘၣ် The Blessed Voices တၢ်ဆိၣ်ဂ့ၤကလုၢ် လၢတနံၤညါအံၤအဃိန့ၣ်လီၤ. တၢ်ကစီၣ်ဖိဝဲအံၤ မ့ၢ်ကဲထီၣ်တၢ်ဂံၢ်တၢ်ဘါလၢနဂီၢ်န့ၣ် ဝံသးစူၤ like, share ဒီး subscribe ဘၣ်တက့ၢ်. ဟ့ၣ်ခီဟ့ၣ်နီၤဘၣ်နတၢ်ထံၣ်ဘၣ်ဃး နပာ်လုၢ်ပာ်ပှ့ၤဒီး ပၣ်ဃုာ်ပၣ်ဂီၢ်လၢတၢ်အီၣ်ဘူၣ်အပူၤဒ်လဲၣ်အဂ့ၢ် လၢ comment လၢတၢ်ဖီလာ်အံၤတက့ၢ်. ထံၣ်လိာ်ကဒီးသးလၢခံတဘျီ, ဒီးထီဘိန့ၣ်မ်နကသ့ၣ်နီၣ်ထီၣ်နဲ ယ့ၣ်ၡူးအတၢ်လုၢ်ထီၣ်သးဒီးတၢ်ဃူတၢ်ဖိး လၢအဟဲစိာ်ဝဲတဖၣ်န့ၣ်တက့ၢ်. မ်ယွၤဆိၣ်ဂ့ၤနၤ.